ဘဲနဲၣ် ခိၣ်နၢ်အသူဘဲနဲၣ်ဧါ, အိၣ်မးဘိးဘှံးအ့ဝဲၢ်ဒ်ဘဲနဲၣ်ဒီးမး, လါနး လါနး, အိၣ်မးဘိး, ဘိးလါဒိၣ်ဒါပိာ်ဒံးဘၣ်ဒီး သူအကိးလၢယၤဝံၤ အဝဲဒိးန့ၢ်ဝံၤလဲၣ်, ဒီးမ့မ့ၢ်ကဲန့ၣ် နပှၤဒီး နထၢန့ၢ်အဂဲၤသံဒီး အဝဲပဆဲးလီၤဖိပဖီၣ်နၤသ့လံကွၢ်, အဝဲဘိးလါဒိၣ်ဖးဝံၤလံ, မၤဒီးကျိဖိလၢသ့, ဒီးသကိးမ့ၢ်ဟးကျိဖိတပၤ, ဒီးတၢ်ဝဲပယီၤကွဲးလီၤမး, ပယီၤထၢဒီးန့ၣ် တဲဝဲဒၣ်လၢ KNU လီၤတဲာ်ဝဲဒၣ်ကဲနပှၤလဲၤသးဒ်သိးနထၢဒီးန့ၣ် အဃိန့ၣ် ယကွၢ်နဖးယဲဒီးဘိးလါဒိၣ် ဖးဒီးဘီဃီဒီးဘိးလါဒိၣ်, ဒုးထီၣ်သ့ဟးလူၤမးသုမး, ဘၣ်သုထိဘ့လဲၣ်, အိၣ်ဆိမူဘျဲၣ်မးလဲၣ်, လဲၤဘ့န့ၣ်မး ထွဲလၢထီၣ်ခီ ဒုးထီၣ်မး, အဃိန့ၣ် အဝဲမညီမၤဆိတသ့ဒီး, မၤဆိတသ့အဃိန့ၣ် အဝဲကၠီၤထီၣ်ဝံၤသု မင်းမှားရင် မင်းပြန်ပြေး၊ ဘယ်သူမှ ပြေးလို့မရဘူး။ မင်းတစ်ယောက်တည်းယူရင် မင်းတစ်ယောက်တည်းပဲယူတော့၊ ပြည်သူလူထု မပေးယူနဲ့။ အဲ့ဒီ အခုလောလောဆယ် ကုလားသားတွေ ယူအများကြီးရှိပြီ။ နင်တို့ စီးပွားရေးကြောင့် ယူယူဖေဖေမလုပ်နဲ့။ အဝဲမုၢ်ကပသံ ယတဲနၤလီၤ, ခွါဒိၣ်, ခိၣ်ဒ့ခိၣ်တဘၣ်အၢန့ၣ် တဘၣ်မၤဘၣ်အၢန့ၣ် ရှင်းလီၤ. ပှၤယၤဂ့ၤအကျိ နအိၣ်ဖးယံာ်လံ လဲၤကၠီၤန့ၢ်စပဲၣ်စဝါ တၢ်ဟးဆှၢတၢ်ဖိတၢ်လံၤဆူမ့ၢ်က့ နအိၣ်ဖးယံာ်လံ. တၢ်ဂ့ၢ်နမ့ၢ်မၤဘၣ်အၢသးန့ၣ် ကလဲၤထီဒီးဖးထီညါ. အဃိန့ၣ် အဝဲကဲနပှၤလီၤဒီး အဝဲကဲနပှၤ ကၠီၤဆါကသံၣ် ပမ့ၢ်အဲၣ်ဒိးမၤဟးဂီၤလိာ်သးမံၤန့ၣ် ဟးဂီၤဒီကဘျီညါလီၤ. အဃိန့ၣ် ယတအဲၣ်ဒိးနမံၤဟးဂီၤဘၣ်. ခိၣ်ဒ့ခိၣ်တဘၣ်အၢဒီးမၤဘၣ်အၢသးတဂ့ၤဒီးဝံၤလီၤ. မင်းစားတာ တစ်ခါတစ်ခါ ဟးဂီၤဖုံး ပြောနေ ပြောနေ ပြောတရားမဝင် ဘၣ်ကၠီသးပၢၤကီၢ်ခိၣ်ဘၣ်, ယထံၣ်အသးဒီး ပၢၤကီၢ်ခိၣ်ဖီထူသ့ၣ်ဒီး ကၠီအယဲၢ်သ့ၣ်မတၤလဲၣ် ခူၣ်ဂဲၤသးဖးယံာ် အဝဲထံၣ်လီၤ ယပျးတၢ်တခါ, ပၢၤကီၢ်ခိၣ်တဲန့ၣ်လၢ ကၠီအယဲၢ်တဲဝဲန့ၣ်န့ၣ် ထံၣ်ဝဲခဲလၢာ်ခဲဆ့ နသမံသမိးကဒီး နစ့ကနကျဲက့ၤအခိၣ်ဒံး ဟဲဖဲလဲၣ်လီၤ. အဃိန့ၣ် အဝဲကဘၣ်ကိးကိးမး, တဲဝဲဒၣ်လၢအိၣ်လၢတလဲဒီး ကဟ့ၣ်ဝဲလၢခိၣ်နၢ်ဘၣ် နတနာ်ဘၣ်, ဘၣ်သ့ၣ်နဟ့ၣ်လီၤခါညါ, ယမ့ၢ်ဟ့ၣ်လီၤ ယမၢအီၤလၢ လူယၤတၢ်ဂ့ၢ်အီကသံၣ်, ပဟးအီတမံၤလၢမး တၢ်လူတၢ်တလဲန့ၣ် မၤတၢ်ဝဲယၤနီၤ, ဒ်သိးနကသ့ၣ်ညါတၢ်ဂ့ၢ် တၢ်ဂ့ၢ်တၢ်ကျိၤဒီးဟဲဝဲပလီၢ်ဒီး ကဘၣ်ဟဲဝဲဒၣ်ဆူပယီၤကျါ ဒီးအဝဲန့ၣ် လ့ဝံလါဒိၣ်ဖးလီၤဘီ လါဒိၣ်သ့ၣ်ညါဘီဃီလီၤ, လါဒိၣ်တဲဝဲ အတၢ်ဂ့ၢ်တမံၤလဲၣ်မး ယနာ်တပှဲၤလဲၣ်, တၢ်အိၣ်တခါ တၢ်ကူလၢ်ဖိတခါ ပတီၢ်ထီဝဲအံၤဝဲ, ဖဲလီၤ ဘၣ်မၤလဲၣ်, တၢ်တခါအံၤ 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 ယဒွးတဘၣ်ယဲ အဝဲအိၣ် နားလည်, မင်းနားလည် မင်းသိရမယ်. လဲၤက့ၤ အဝဲဒၣ်ဒ်သိး မ့ၢ်လဲၤမ့ၢ်က့ၤ မ့ၢ်တမ့ၢ်နာ်က့ၤ မၤဘူၣ်တ့ၢ်လီၤဆံလၢ်, အသက်မလောက်ကြီးပြီ, မၤဘူၣ်တ့ၢ်မရှိဘူး, ဒါလာလောက်တော့ မၤဘူၣ်တ့ၢ်မလိုဘူးပေါ့, ဒါလာမလိုရင် ဟိုမှာသွားလာ, အဲ့ဒီဆိုင်ကိုထိုးပြီးတော့ အဲ့ဒီမှာ ချင်းနဲ့ယူလာတော့ ပါဒီပဲရှိတယ်, မင်းမကြည့် မင်းယူသွားပြီ, မလေးရှားဆိုတာ ဘယ်လဲ, မလေးရှား ကျွန်တော်, မဟုတ်, ကိုအမလေ, ကိုပြောတာ, အမ စစ်သားတွေ, စစ်သားတွေ, တော်မနေဘူး, တော်မနေကြပြီ ကျွန်တော်ငယ်ငယ်တည်းက, မလေးရှားလား ဘာကြည့်လဲ, အကြောင်းမမေးဘူး, ဒီအခုအကြောင်းပြဿနာကို မင်းဖြေပါ. အဝဲအဒီး, အဒီးမးန့ၣ်, နပူၤန့ၣ် တဲဝဲ, ဘိးဘှံးကိးဒဲးဝဲၤဘ့ဒီး, ဝဲတမ့ၢ်ဒီးဘၣ်, သိသမူအဘိဃံတၢ်န့ၣ်မး, က့ၤကီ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 ကံလီၤ, လဲၤက့ၤဒီးဝံၤလီၤခွါ, ပကသမံသမိးဝဲလီၤ, သမံသမိးလီၤ ပှၤကျဲ လီၤဝဲလီၤ, ပှၤဝံအမံၤနၢ်ဟူဘၣ်ယဲန့ၣ် နသုဝီၤဒီးမ့ၢ်အီၤ သုဝီၤဒီးကီးရီန့ၣ်, ကီးရီန့ၣ်, ဒီးမးအပျ့ၤဆံးအကလိၤပျးသ့, ထီဘိတန့ၢ်တသံထီ, ကမၣ်, ကၢ်လူပျးယီၤ ထီဘိတန့ၢ်တသံဧါ, ယဲဝဲန့ၣ်သိးထီတန့ၢ်သိးလၢနၢ်ဘၣ်ပီၣ်လၢသံအီၤကီး,